ဟါလၢအဂ့ၤ, ဟါလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ် ကိးဒံကိးဂၤ ဒီပုၢ်ဒီဝဲၢ်တဟါညါအံၤ ဟံးန့ၢ်တၢ်ကစီၣ်လၢ Matichon Online တခါ အဝဲကွဲးလီၤတၢ်ကစီၣ်ခိၣ်တီတဲဝဲ สภ.เมืองพัทยา เด้งสามตำรวจเข้ากรุ พร้อมตั้งกรรมการสอบปมแจกบิลโชว์หวย ปรับเงินนักท่องเที่ยวคูเวต တဲဝဲဒၣ်လၢ ဖးထယါပၢၤကီၢ်န့ၣ်ဒီး သုးကွံာ်ဝဲဒၣ်ပၢၤကီၢ်သၢဂၤအလီၢ် မ့ၢ်လဲၤမၤက့ၤတၢ်လၢတၢ်လီၢ်အဂၤ ဝံၤဘျီန့ၣ်ဒီး တီၣ်ထီၣ်ဝဲပှၤဘၣ်မူဘၣ်ဒါလၢကဃိထံပှၤသၢဂၤအံၤအတၢ်သကဲးပဝး အတၢ်ဂ့ၢ်န့ၣ်ဒီး တဲဝဲဒၣ် အဝဲအီၣ်လီၤဝဲဒၣ်ပှၤ tourist လၢအမ့ၢ်ပှၤခူဝ့ၣ်တဂၤ ဘၣ်ဆၣ်သနာ်က့ဒီး အဝဲဟ့ၣ်ဝဲဒၣ် receipt န့ၣ် တမ့ၢ်လၢပၢၤကီၢ်အ receipt ဘၣ်, ကဲဝဲဒၣ်လၢ ပှၤလဲၤပှ့ၤတၢ်လၢတလးနၣ်အဝဲအ receipt ခီ, တၢ်ကစီၣ်ကွဲးလီၤဝဲဒၣ်ဖဲ 15 နွံ 2026 ဖဲမုၢ်ဃ့ၢ်လီၤ 2 နၣ်ရံၣ် 52 မံးနံး ဖဲတၢ်တနံၤညါအံၤန့ၣ်လီၤ. တၢ်လၢပၢၤကီၢ်န့ၣ် အိၣ်ဒီးအ receipt ဘၣ်ဝဲလီၤလီၤဆီဆီမး, အဃိန့ၣ်ဒီး နလဲၤဟ့ၣ်လီၤလၢတလးနၣ် receipt ဘျီဒုး နမၤဘၣ်ဝဲလဲၣ်ပှၤတဂၤ ဒီးဒ်သိးလၢနလဲၤပှ့ၤတၢ် ပှၤဟ့ၣ်နၤ บิลเงินสด န့ၣ် ပှၤလၢအိၣ်လၢယိၤကီၢ်သ့ၣ်တဖၣ်သ့ၣ်ညါဝဲဒၣ်မး, ဒီးမ့ၢ်ဘၣ်ဟီ ပှၤအိၣ်လၢကီၢ်ချၢသ့ၣ်တဖၣ်သနာ်က့ ဟဲက့ၤဘၣ်လၢယိၤကီၢ်န့ၣ် နလဲၤပှ့ၤတၢ်န့ၣ် บิลเงินสด န့ၣ် နတယာ်ဘၣ်လီၤ. အမဲာ်သၣ်နါဒ့မၤသးဒ်လဲၣ်န့ၣ် တၢ်ကစီၣ်န့ၣ် ကွဲးဝဲဒၣ်ဆူမဲာ်ညါ, တဲဝဲဒၣ်ပှၤဟဲဟးလိာ်ကွဲလၢယိၤကီၢ်အိၣ်လၢမုၢ်ထီၣ်ခၢၣ်သး ကလုာ်န့ၣ် မ့ၢ်ဝဲဒၣ်ခူဝ့ၣ်အကလုာ်တဂၤ, အဝဲဒၣ်ကိးဝဲ กลุ่มนักท่องเที่ยว กลุ่ม န့ၣ်ဒုး ခီပညီတဘျုးဂၤမး ယဆိကမိၣ်သး, တဲဝဲပှၤသ့ၣ်တဖၣ်အံၤ သးနံၣ်ကအိၣ်ဝဲဒၣ် 20 30 ကပိာ်ကပၤ အဝဲလဲၤပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ဒီးပှၤမၤတၢ်ကစီၣ်, တဲဝဲဒၣ်တၢ်ဆၢကတီၢ်ဖဲအပူၤကွံာ်တလါန့ၣ်ဒီး အသုဝဲသ့ၣ်တဖၣ်ဟဲဟးလိာ်ကွဲဝဲဒၣ်လၢဖးထယါ, ဒီးဖဲန့ၣ်န့ၣ် တဲဝဲဒၣ် ပၢၤကီၢ်န့ၣ်ဒီး ဖီၣ်အသုဝဲသ့ၣ်တဖၣ် တၢ်ကမၣ်န့ၣ် မ့ၢ်ဝဲဒၣ်ကျဲမုၢ်ကျဲဘိအတၢ်ကမၣ်, ကျဲမုၢ်ကျဲဘိတၢ်ကမၣ်န့ၣ်ဒီး ကမ့ၢ်လီကါကျဲကမၣ် မ့တမ့ၢ်ဘၣ်ခီ ပတုာ်ကါကျဲတဘၣ်ဘၣ်ခီဧါ မ့တမ့ၢ်ဘၣ်ခီဒီး မ့ၢ်တဖျီၣ်ခိၣ်မိၢ်ဘၣ် နီၢ်စဲကၢၤ ကန့ၣ်မး တအိၣ်ဒီး driver license ဘၣ် ကကန့ၣ်န့ၣ် ဖီၣ်အသုဝဲသ့ၣ်တဖၣ်လၢတၢ်ကမၣ်အဝဲန့ၣ် ဝံၤဘျီန့ၣ်ဒီး တဲဝဲဒၣ် အသုဝဲသ့ၣ်တဖၣ်န့ၣ်ဒုး အၢၣ်လီၤဝဲဒၣ်ကစီဒီ လၢအသုဝဲမၤတၢ်ကမၣ်တခါန့ၣ် ဒ်သိးဒီးပှၤအီၣ်လီၤအီၤစ့ဃ့ တဲဝဲဒၣ် ဘၣ်ဆၣ် တၢ်လၢအသုဝဲသ့ၣ်တဖၣ်န့ၣ် အဝဲပကတဲဒ်လဲၣ် ကဲထီၣ်တၢ်ဂ့ၢ်တၢ်ကျိၤန့ၣ်မး, တမ့ၢ်တၢ်ကမၣ်လၢပှၤအီၣ်လီၤအီၤဝံၤဘျီဒီးအသးတမုာ်ဘၣ်ဒုးတမ့ၢ်ဘၣ်, လၢ receipt လၢပၢၤကီၢ်ဟ့ၣ်အီၤတဘ့ၣ်န့ၣ်ခီ တဲဝဲဒၣ် လၢလဲၤဆံးကွၢ်ကဒါက့ၤ ပြံက့ၤကလးဧၢ တၢ်တမ့ၢ်နတၢ်ဂ့ၤ, ကဲဝဲဒၣ် receipt ပှၤလဲၤပှ့ၤတၢ်လၢတလးနၣ် အဝဲ ယိၤမုၣ်ပှၢ်ဟ့ၣ်လီၤပှၤ receipt ဘူၣ်နတၢ်လီၤဒီး ကဲနပှ့ၤမနုၤလဲၣ် ဆီကံၣ်ဒုၣ်သၢပာ်ယဲၢ်ဘး, တၢ်ဒိးတကဒိၣ် 30 ဟ့ၣ်တၢ်ဒိကန့ၣ်မး, ဟဲကွၢ်ကဒါက့ၤ အါ မ့ၢ်နတၢ်ဂ့ၤဧါ တၢ်တမ့ၢ်ပၢၤကီၢ် receipt တဲဝဲဒၣ် အဃိန့ၣ်ဒီး တဲဝဲဒၣ်လၢ အနီၢ်ကီၢ်န့ၣ် တၢ်မၤတၢ်ကမၣ်ဘၣ်ဃးဒီး ကျဲမုၢ်ကျဲဘိအတၢ်ကမၣ်န့ၣ် တဘျုးဘျီညါ ဒီးကိးဘျီန့ၣ် အတၢ်ဟ့ၣ်ကဒါ receipt တခါန့ၣ် တခါလီၤလီၤ တဲဝဲဒၣ်. အဃိသတးဒီးန့ၣ်ဒီး ကဲထီၣ်ဝဲတၢ်ဂ့ၢ်တၢ်ကျိၤဖးဒိၣ်န့ၣ် အဃိသတးဒီးန့ၣ်ဒီး ဖဲလါထီၣ် 15 သီတၢ်တနံၤညါအံၤန့ၣ် ဘၣ်ဃးဒီးတၢ်ဂ့ၢ်တၢ်ကျိၤတခါန့ၣ်ဒီး အဝဲ ဖးထယါအပၢၤကီၢ်ခိၣ်ခံဂၤတဂၤ အမံၤလၢ พันตำรวจโท โกศล งามผ่อง အဝဲ ဟံးမူဟံးဒါဝဲဒၣ်ဝံၤဘျီန့ၣ်ဒီး ဟ့ၣ်လီၤဝဲဒၣ်တၢ်ကလုၢ် လၢကဘၣ်သုးကွံာ်ဆိဝဲဒၣ်ပၢၤကီၢ် လၢအအီၣ်လီၤဝဲဒၣ်ပှၤခူဝ့ၣ်သ့ၣ်တဖၣ်န့ၣ် သၢဂၤ သၢဂၤအံၤန့ၣ်ဒီး အဝဲဘၣ်တၢ်တီၣ်ထီၣ်စ့ၢ်ကီးအီၤ တၢ်ဂ့ၢ်တၢ်ကျိၤလၢပှၤကဘၣ်ဃိထံက့ၤ တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. ပှၤသၢဂၤအံၤန့ၣ် အမံၤဝဲဒၣ်လၢ ดาบกิตติคุณ တဂၤ, จ่าสิบตรี นุตดล တဂၤ, ဝံၤဘျီန့ၣ်ဒီး သၢဂၤတဂၤန့ၣ် สิบตำรวจเอก เกียรติศักดิ์ တဂၤ, အ last name ဒုးတကွဲးဝဲဒၣ်ဘၣ်, ဒီးပှၤသၢဂၤအံၤန့ၣ်ဒီး ဘၣ်တၢ်သုးကွံာ်အီၤ တၢ်လီၢ်တၢ်ကျဲလၢအဂၤတကၠိၢ်တလီၢ်, ဝံၤဘျီန့ၣ်ဒီး လၢအသုဝဲသ့ၣ်တဖၣ်အလီၢ်န့ၣ်ဒီး အဝဲပှၤလၢကဘၣ်ဟဲထီၣ်ဃိထံက့ၤတၢ်န့ၣ် မံၤလၢ พันตำรวจโท ศิริวัฒน์ คัชมาตร အဝဲကဲဝဲဒၣ် ပၢပြး ဖဲန့ၣ်န့ၣ် ဟဲထီၣ်ကွၢ်ထွဲက့ၤတၢ်မူးတၢ်ရၤတခါန့ၣ်န့ၣ်လီၤ. ဝံၤဘျီန့ၣ်ဒီး တဲဝဲဒၣ် ทั้งนี้คำสั่งดังกล่าวเป็นมาตรการเพื่อให้การตรวจสอบเป็นไปด้วยความโปร่งใสและไม่กระทบต่อการปฏิบัติราชการ တဲဝဲဒၣ် တၢ်ကလုၢ်လီၤလၢဘၣ်တၢ် ပကတဲဒ်လဲၣ် လၢတၢ်သုးကွံာ်ပှၤသ့ၣ်တဖၣ်အံၤအတၢ်လီၢ်န့ၣ်ဒီး ဒ်သိးဒီးတၢ်မူးတၢ်ရၤတခါအံၤ ကဖျါရှဲဝဲဒၣ်အဂီၢ် အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢပှၤဃိထံပှၤသၢဂၤတၢ်ဂ့ၢ်တၢ်ကျိၤမ့ၢ်ကမၣ်နီၢ်ကီၢ်သၢပျၢၤန့ၣ်ဒီး လီၤတံၢ်လီၤ တဲဝဲဒၣ်လၢ ဒံးပၢၤကီၢ်အတၢ်ကမၣ်အသိး ပှၤကစံၣ်ညီၣ်အသုဝဲသ့ၣ်တဖၣ်တဲာ်တဲာ်ဖျုဖျုန့ၣ်လီၤ. တၢ်ကစီၣ်န့ၣ် ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီးပှၤတၢ်လီၤနံၤ ယကွၢ်ဃီ receipt တခါ ခဲကီးယတဲဃီယဒုးကွၢ်သုခိးခီမး နထိၣ်သတြီၤဝဲကွၢ်ပၢၤကီၢ် receipt ဒီးတလးနၢ် receipt နကွၢ်ပီၤန့ၣ်နအီၣ်ဘၣ်လီၤ. ဒီးဘၣ်တဘၣ်တၢ်သုဝဲကဲပှၤကီၢ်ချၢလၢပှၤ အဝဲတသ့ၣ်ညါဝဲဒၣ်ဘၣ်စဲဃဲၤတၢ်တခါန့ၣ် အဃိသတးဒီးန့ၣ်ဒီး ကဲထီၣ်တၢ်ဂ့ၢ်တၢ်ကျိၤတခါလၢဖးလီၤဟီၣ်ကၢ်ညါ ဖးလီၤဟီၣ်ကၢ်ညါ ဒီး မ့ၢ်ပှၤအိၣ်လၢဖါတံၢ်ညါန့ၣ် ပၢၤကီၢ်မ့ၢ်အီၣ်လီၤသုန့ၣ် မ့ၢ်သုဒိးန့ၢ်ဘၣ် receipt ဒ်သိးဒီးပှၤခူဝ့ၢ်သ့ၣ်တဖၣ်အကါ မ့ၢ်အိၣ်လၢဂၤကၢ်မးနီၤ မ့ၢ်အိၣ်ဒီးအဝဲန့ၣ်နကိးနံၤတန့ၢ်နီတစဲးဘၣ်. အဝဲမ့ၢ်ဝဲဒၣ်တၢ်ကစီၣ်တထီဘၣ်တခါ လၢပှၤခူဝ့ၢ်ဖိသ့ၣ်တဖၣ် လဲၤပာ်ဖျါထီၣ်ဝဲဒၣ်ပၢၤကီၢ်အီၣ်လီၤအီၤ ဒီးဟ့ၣ်အီၤ receipt တမ့ၢ်ပၢၤကီၢ်အ receipt ဘၣ် တၢ်ဂ့ၢ်တၢ်ကျိၤန့ၣ်လီၤ. ဒုးသ့ၣ်ညါပာ်ဖျါထဲလီၤ. တၢ်ဘျုး.